Hello ဂီၤလၢအဂ့ၤနီၤ, OK ဒီပုၢ်ဒီဝဲၢ်ကိးဂၤဒဲးနီၤ, တနံၤညါအံၤဟဲပာ်လီၤကဒီးတၢ်ကစီၣ်အသီတခါဒီးလံနီၤ. ဘၣ်မနုၤအဃိလဲၣ်နီၤ, ပသ့ၣ်ညါဘၣ်လၢခဲခဲသုးက့လွံၢ်ဟီၣ်ကဝီၤပူၤ တၢ်ဒုးကဲထီၣ်ဝဲဒၣ်စ့ၢ်ကီးလံန့ၣ်လီၤနီၤ. တနီသရံၣ်ဟီၣ်ကဝီၤပူၤနီၤ ကိးဝဲဒၣ်နီၤ, ဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တနီသရံၣ်ဟီၣ်ကဝီၤပူၤ, ဒီးပသ့ၣ်ညါဘၣ်ဝဲဒၣ်ဖဲန့ၣ်နီၤ, အဝဲဒၣ်ဘၣ်မနုၤအဃိလဲၣ် ပယီၤသုးခးလီၤကျိဖးဒိၣ်ဖဲဖဲန့ၣ်နီၤ, ဖဲတနီသရံၣ်အဝဲဒၣ်ဟီၣ်ကဝီၤသဝီကပိာ်ကပၤသ့ၣ်တဖၣ်န့ၣ် ပယီၤသုးခးလီၤကျိဖးဒိၣ်ဖဲန့ၣ်, ခးလီၤကျိဖးဒိၣ်ဒီးတကးဘၣ်မဲာ်ညါန့ၣ် ဘၣ်ဝဲဒၣ်ဒီးသဝီဖိသ့ၣ်တဖၣ်ဟံၣ်ဃီ ဒီးသဝီဖိသ့ၣ်တဖၣ်န့ၣ် ပသ့ၣ်ညါဘၣ်လၢ အဝဲဒၣ် ဖဲပလီၤမၠိၣ်န့ၣ်နီၤ, ဖဲပလီၤမၠိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် သဝီဖိဟံၣ်အူအီၣ်ဝဲဒၣ်ဖဲဖဲန့ၣ် သၢဖျၢၣ်စ့ၢ်ကီးနီၤ. တကးဘၣ်မဲာ်ညါန့ၣ် ခီဖျိလၢအဝဲသ့ၣ်ပယီၤသုးသ့ၣ်တဖၣ်န့ၣ် အနီၣ်ဂံၢ်ကအိၣ်ဝဲဒၣ် 200 ဃၣ်ဃၣ်, ပယီၤသုးလၢအမ့ၢ်ဝဲဒၣ် အသုးရ့ၣ်သုးထံးခီၣ်ထံးန့ၣ်မ့ၢ်ဝဲဒၣ် 281, 285 နီၤ, အပှၤသ့ၣ်တဖၣ်န့ၣ် ဟဲနုာ်လီၤဘံဘူဝဲဖဲန့ၣ်အဃိဒီး အနီၣ်ဂံၢ်ကအိၣ်လၢ 200, အဃိန့ၣ် တၢ်ဘၣ်ဂ့ၤဂူာ် ဒီးတၢ်ဒုးတၢ်ယၤကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးသ့ၣ်တဖၣ်ဘၢၣ်စၢၤ, ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်ထီၣ်အသးဒီးအဝဲဒၣ်သုး PDF အပှၤဖဲန့ၣ်တဖၣ်ဒီး ဘၣ်သဂၢၢ်ခးလီၤဒီး ဘၣ်သဂၢၢ်ခးလီၤအသး ဒိၣ်ဒိၣ်မုၢ်မုၢ်လၢအဝဲဒၣ်သုးက့လွံၢ်ပူၤအဆၢကတီၢ်ခဲအံၤန့ၣ်လီၤ. လၢတနီသရံၣ်အဝဲကီၢ်ခီတပၤကီၢ်ဆၣ်တပၤန့ၣ်နီၤ. ဒီးအဝဲပသ့ၣ်ညါဘၣ်လၢ တၢ်ဂ့ၢ်တၢ်ကျိၤအံၤန့ၣ် ကဲထီၣ်အသးဖဲဖဲတနံၤညါအံၤ ကဘၣ်ဖဲဂီၤခီ လၢမနၤဂၤကဲထီၣ်သးတနံၤညါအံၤ လၢလၢအီၤဒ်ဂီၤခီလၢမုၢ်ဃ့ၢ်လီၤဒီးအဆၢကတီၢ်န့ၣ် 9 နၣ်ရံၣ်ဒီးနၣ်ရံၣ် 10 ဖဲဖဲန့ၣ်နီၤ. ဒီးဒ်န့ၣ်အသိးစ့ၢ်ကီးဒီး ပသ့ၣ်ညါဘၣ်စ့ၢ်ကီးလၢသုးက့ယဲၢ်လၢဖၣ်ပူၣ်တကပၤစ့ၢ်ကီးနီၤ, တၢ်ပိၢ်မ့ၣ်ပိၢ်ပိၢ်ဖးထီၣ်ဝဲတဖျၢၣ်လၢပယီၤအဝဲဒၣ် မီၢ်သီဒၢးန့ၣ်နီၤ, ခီဖျိလၢပယီၤမီၢ်သီဒၢးလၢအမ့ၢ်ဝဲဒၣ်ကရူၢ်မီၢ်သီဒၢးတဖျၢၣ်န့ၣ် တၢ်မ့ၣ်ပိၢ်ပိၢ်ဖးထီၣ်ဖဲန့ၣ်, ဒီးပသ့ၣ်ညါဘၣ်လၢမ့ၣ်ပိၢ်န့ၣ်ပိၢ်ဖးထီၣ်ဝဲဒၣ်ဒီး တဟီၣ်ဆူၣ်ဝဲဒၣ်အဃိနီၤ, အဝဲဒၣ်တၢ်သူၣ်ထီၣ်န့ၣ် ဟးဂီၤကွံာ်ဝဲဒၣ်ဒီတဖျၢၣ် ဒီးဒ်န့ၣ်အမဲာ်ညါတကးဘၣ် အမဲာ်ညါန့ၣ် ပယီၤသုးပှၤဘၣ်မူဘၣ်ဒါသ့ၣ်တဖၣ် ဟဲနုာ်လီၤသမံသမိးတၢ်လၢဖၣ်ပူၣ်ဝ့ၢ်ပူၤဖဲန့ၣ်နီၤ, ကဘၣ်ဝဲဒၣ်ဖဲလါထီၣ် 8 သီ အဝဲဒၣ်ဂီၤခီ အဝဲ 7 နၣ်ရံၣ်တချုးဘၣ်ဘၣ်ဆၢကတီၢ်န့ၣ် တဲဝဲဒ်န့ၣ်, သနာ်က့ဒီးတုၤလၢတၢ်မ့ၣ်ပိၢ်ပိၢ်ဖးထီၣ်ဝံၤ ဂီၤခီ 7 နၣ်ရံၣ်န့ၣ်နီၤ အဝဲက့ၤဖီၣ်ဃုာ်ဝဲဒီးသဝီဖိတဂၤ က့ၤသမံသမိးဝဲဒၣ် ဒီးသမံသမိးစ့ၢ်ကီးသဝီဖိအဂၤန့ၣ် တဘျုးဂၤညါ, သနာ်က့က့ၤကိးဃုာ်ဝဲတဂၤနီၤ, အဝဲအမံၤဝဲဒၣ်လၢဖိလိ ဒီးအအိၣ်ဝဲဒၣ်လၢ ဖၣ်ပူၣ်အဝဲဒၣ်ဝ့ၢ်ဖဲန့ၣ် ဒီးအဝဲကိးဒ်သၢဖဲဖဲန့ၣ်နီၤ, ဒီးဘၣ်တၢ်က့ၤကိးန့ၣ် တမ့ၢ်လၢတၢ်က့ၤကိးလၢအဝဲဒၣ် အဝဲက့ၤကိးလိၤလိၤဒ်န့ၣ်တမ့ၢ်ဘၣ်, တၢ်က့ၤမၤဒၢၣ်မၤယွဲၢ်ပယွဲၢ်အီၤ မၤဒၢၣ်မၤနးဝဲ တဲဝဲဒၣ်နီၤ, မၤထူတံၢ်ဆီၣ်တံၢ်ဝဲဒီး တၢ်ကပာ်ထီၣ်ဝဲတၢ်ကမၣ်လၢပှၤတဂၤန့ၣ်အလိၤနီၤ, လၢသဝီဖိတသ့ၣ်ညါနီတမံၤဘၣ်တဂၤန့ၣ်အလိၤနီၤ. အဃိတၢ်ဒီးနၣ်ရံၣ်ဒီးဆၢကတီၢ်ခဲအံၤန့ၣ် ပသ့ၣ်ညါလၢဒုၣ်ဒါမီၤစိရိၤသ့ၣ်တဖၣ်သူဝဲဒၣ်တၢ်စုဆူၣ်ခီၣ်တကးလၢပပှၤကလုာ်သ့ၣ်တဖၣ်အဖီခိၣ် ပတုာ်ဘၣ်အမဲာ်ညါန့ၣ် ပပှၤကလုာ်လၢ အသူၣ်တဖးသးတဖးဘၣ်သ့ၣ်တဖၣ်တနီၤလၢခိၣ်နၢ်သ့ၣ်တဖၣ်န့ၣ် ထံၣ်လီၤပလိာ်ဝဲဒၣ်ဒီးကလဲၤဃုာ်တၢ်ဒီးဒုးပယီၤန့ၣ် အိၣ်ဒံးတနီၤဒံးန့ၣ် မ့ၢ်တၢ်လီၤကမၢကမၣ်ဖးဒိၣ်ညါနီၤ. ဒ်န့ၣ်အသိးစ့ၢ်ကီးန့ၣ် ဒီပုၢ်ဝဲၢ်ပသ့ၣ်ညါဘၣ်ဝဲဒၣ်လၢ အဝဲကယၤကီၢ်စဲၣ်အပူၤစ့ၢ်ကီးနီၤ, အဝဲပယီၤသုးတဖၣ်ဟဲလၢကဘီယူၤခဲလၢလွဲၢ်ကီၢ်တပၤန့ၣ် ဟဲဟးတၢၤလီၤမ့ၣ်ပိၢ်လၢကမျၢၢ် အိၣ်ဝဲဒၣ်ဒူသဝီဟီၣ်ကဝီၤအလီၢ်သ့ၣ်တဖၣ်နီၤ, တၢၤလီၤဝဲဒၣ်လၢမိၢ်ဟးဂီၤကန့ၣ် ဖဲဂီၤခီ 7 နၣ်ရံၣ် 8 နၣ်ရံၣ် တၢၤလီၤဝဲတဝီဒီး ခဲမုၢ်ဃ့ၢ်လီၤ 2 နၣ်ရံၣ်လၢမဟါကန့ၣ်နီၤ, တၢၤလီၤဝဲဒၣ်စ့ၢ်ကီးလၢလွဲၢ်ကီၢ်တကပၤန့ၣ်စ့ၢ်ကီး သူဝဲဒၣ်တၢ်စုဆူၣ်ခီၣ်တကးအကျဲကလုာ်ကလုာ်ဒီးတၢ်မၤဆီဒါပှၤကလုာ်ဂ့ၢ်ဝီခွဲးယာ်သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်မၤဝဲဒၣ်ဒ်န့ၣ်လီၤ. ဒ်န့ၣ်အသိး ပသ့ၣ်ညါဘၣ်စ့ၢ်ကီးလၢအဝဲဒၣ် ကီၢ်ပယီၤပူၤစ့ၢ်ကီး ကမျၢၢ်သ့ၣ်တဖၣ်ဂဲၤဆၢထၢၣ်ထီဒါဝဲဒၣ် Cambodia ကီၢ်ခိၣ် လၢအဝဲခဲနုာ်လီၤဝဲဆူကီၢ်ပယီၤအပူၤအံၤ, ဒီးကမျၢၢ်သ့ၣ်တဖၣ်ဘၣ်ယိၣ်ဘၣ်ဘီဝဲဒၣ်လၢ Cambodia ကီၢ်ခိၣ်အံၤနီၤ, အဝဲကမ့ၢ်ပှၤလၢအဟ့ၣ်ဂံၢ်ဟ့ၣ်ဘါဆီၣ်သခူထီၣ်ဝဲဒၣ်သုးပဒိၣ်အခံ သုးပယီၤမီၤစိရိၤတဖုအခံ, အဃိသတးဒီးလၢတၢ်ဂ့ၢ်ဝဲအံၤ သုး Cambodia ကီၢ်ခိၣ်အံၤ သုတဟဲတၢ်ရဲၣ်တၢ်ကျဲၤကဲထီၣ်တဂ့ၤ ဒီးတဟဲ ဟံးန့ၢ်တၢ်ခွဲးတၢ်ယာ်သုတကဲထီၣ်နီတမံၤတဂ့ၤန့ၣ် အဃိန့ၣ် ကမျၢၢ်သ့ၣ်တဖၣ်ဂဲၤဆၢထၢၣ်ထီဒါဝဲတဲာ်တဲာ်ဖျုးဖျုးစ့ၢ်ကီးလၢကီၢ်ပယီၤပူၤ, ဒီးမ့ၢ်လၢအဝဲသ့ၣ်မ့ၢ်ဟဲဆီၣ်သခူထီၣ်ဝဲဒၣ် ကီၢ်ပယီၤဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢတၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီလၢကမျၢၢ်ထံဖိကီၢ်ဖိသ့ၣ်တဖၣ် အတၢ်ဘၣ်ယိၣ်အိၣ်ထီၣ်ဝဲအဃိ မီၤစိရိၤတဖုအံၤမ့ၢ်ပှၤတဖုလၢရၢရၢဆၢဆၢ တကွၢ်တၢ်လၢ ဖုအထီဘၣ် တကွၢ်ပှၤကလုာ်ဘၣ် တကွၢ်တၢ်လၢပှၤဂုၤပှၤဂၤ အတၢ်ခွဲးတၢ်ယာ်နီတမံၤဘၣ်အဃိန့ၣ် အဝဲသ့ၣ်ထံဖိကီၢ်ဖိဘၣ်ယိၣ်ဘၣ်ဘီဝဲဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တၢ်ကစီၣ်တဝီညါအံၤဒီး အဂုၤအဂၤဒီးတအိၣ်လၢၤဘၣ် အိၣ်ဒၣ်လၢထဲထဲအံၤလီၤနီၤ. တၢ်တထံၣ်န့ၣ်မ့ၢ်ဝဲဒၣ်တၢ်ဒုးကဲထီၣ်ဝဲဒၣ်လၢသုးက့လွံၢ် တနီသရံၣ်ဟီၣ်ကဝီၤပူၤ ဒီးလၢပလီၢ်ဝ့ၢ်ဖဲဖဲန့ၣ် ပလီၢ်ဝဲဒၣ် အတၢ်ပလီၢ်ဟီၣ်ကဝီၤဖဲဖဲန့ၣ်သ့ၣ်တဖၣ်မ့ၢ်ဂ့ၤ, ဒီးတကးဘၣ်မဲာ်ညါန့ၣ် ပသ့ၣ်ညါဝဲလၢပယီၤသုးသ့ၣ်တဖၣ် ခးလီၤကျိဖးဒိၣ်သူဝဲဒၣ်ဒ်တၢ်ညီနုၢ်တၢ်မၤထီဒါပှၤကညီဂ့ၢ်ဝီခွဲးယာ် သူဝဲဒၣ်တၢ်စုဆူၣ်ခီၣ်တကး စုကဝဲၤဒိၣ်ထီအဃိ ဟံၣ်အူအီၣ်ဝဲဒၣ်တနီၤ, ဒီးတကးဘၣ်ခဲခဲလၢဖၣ်ပူၣ်ကီၢ်ဆၣ်စ့ၢ်ကီးနီၤ, တၢ်အဝဲဒၣ် ပသ့ၣ်ညါလၢဖၣ်ပူၣ်ဝ့ၢ်ပူၤစ့ၢ်ကီး ပတၢ်မ့ၣ်ပိၢ်ပိၢ်ဖးထီၣ် ဒီးပယီၤသုးက့ၤကိးဃုာ်ဒီးသဝီဖိမၤနၢၤမၤနးသဝီဖိစ့ၢ်ကီး ဒီးနီၤ, လၢကယၤကီၢ်စဲၣ်စ့ၢ်ကီး ဟးတၢလီၤမ့ၣ်ပိၢ်လၢတၢ်ဂ့ၢ်ဝဲအံၤအဃိနီၤ, အဝဲဒၣ်သူဝဲဒၣ်တၢ်လၢတဘၣ်ဘျီးဘၣ်ဒါ ဒီးထံကီၢ်တၢ်သိၣ်တၢ်သီဖီခိၣ်ဘၣ်နီၤ, ဒီးတကးဘၣ်အမဲာ်ညါန့ၣ် ကမျၢၢ်သ့ၣ်တဖၣ်စ့ၢ်ကီးထီဒါဝဲဒၣ် အဝဲဒၣ် အဝဲ Cambodia ကီၢ်ခိၣ် သုတဟဲမၤဘံဘူသးကီၢ်ပယီၤတဂ့ၤနီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်တမ့ၢ်ထဲလၢတၢ်လီၢ်တတီၤဘၣ်နီၤ, တၢ်လီၢ်အါတံၢ်အါတီၤလၢကညီကီၢ်စဲၣ်အပူၤ ခဲအံၤတၢ်ဒုးစဲးပြဲးသ့ၣ်တဖၣ် စဲးကဲထီၣ်သးကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့ဝဲဒၣ်န့ၣ်လီၤနီၤ. ခီဖျိလၢပယီၤသုးမီၤစိရိၤသ့ၣ်တဖၣ် တၢ်ဂုာ်န့ၢ်ဆူၣ်ဟီၣ်ကဝီၤ တၢ်ဟဲဂုာ်နုာ်လီၤမၤနၢၤ အဝဲမၤလဲၢ်ထီၣ်ဟီၣ်ကဝီၤဒီး လၢတဘၣ်ဘျီးဘၣ်ဒါတၢ်ဟဲမၤနၢၤမၤနးပှၤပှၤကလုာ်နီၤ ကဟဲဆီၣ်ဘံၣ်ဆီၣ်ဘၢမၤလီၤတူာ်လီၤဃာ်အဃိနီၤ တၢ်တြီဆၢက့ၤအီၤတကပၤ လၢတၢ်ကွၢ်ဆၢၣ်မဲာ်တၢ်တြီဆၢက့ၤအီၤ ဒ်သိးပပှၤကလုာ်သ့ၣ်တဖၣ်ကပူၤဖျဲးဝဲအဂီၢ် ကပူၤဖျဲးထီၣ်ဝဲလၢတၢ်ဘၣ်ယိၣ်ဘၣ်ဘီအဂီၢ်န့ၣ် တၢ်ဒုးစဲးကဲထီၣ်ဝဲဒၣ်ကိးမုၢ်နံၤဃၣ်ဃၣ်န့ၣ် ပတဲသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီးနၣ်ရံၣ်အဆၢကတီၢ်ခဲအံၤ ကတုၤက့ၤတၢ်စံးတၢ်ကတိၤဖဲအံၤလီၤ. တၢ်လၢအဂုၤအဂၤဒီး တအိၣ်နီတမံၤလၢၤဘၣ်နီၤ. တနံၤညါအံၤ မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုတၢ်နာ်တစူၢ်လၢ်လၢ်မ့ၢ်အကျဲတၢ်ဒီးသုကဖံးကမၤတၢ်ဒီးသုထီဘိတဘိယူၢ်ဃီလၢသုတၢ်အိၣ်မူအပူၤ ဒီးနံၣ်သီသၢသီလၢကဟဲအံၤနီၤ ခါလၢကဟဲအံၤ သုကပူၤဒုၣ်ပူၤဒါ ပူၤဖျဲးဂ့ၤဂ့ၤဝါဝါန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုး ပဆိကလ့ၢ်ကိးဂၤဒဲးနီၤ.